မၤလိသကိးဒီးတမံၤလီၤနီၤ, တၢ်ဘါအိၣ်ဒီး တၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, တၢ်ဘါတၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, ကဲ ပဘူၣ်သကိးဘါသကိးယွၤ, ပဝဲဒၣ်န့ၣ် ပဘါယွၤမ့ၢ်နီၤ, ပဘါယွၤဘျီ ပတၢ်ပီၢ်ယၢ်န့ၣ်တအိၣ်ဘၣ် တဘျီတခီၣ်န့ၣ်လီၤ. လၢတၢ်န့ၣ်အဃိတၢ်ဒီး ကဲထီၣ်စ့ၢ်ကီးတၢ်သဘံၣ်သဘုၣ်အါမးလၢပတၢ်အိၣ်မူပူၤလီၤ. တၢ်သူၣ်တမုာ်တၢ်သးတမုာ်, တၢ်သးလၢပကတဲမး တၢ်သူၣ်ကါသးကါ ဒီးတၢ်သူၣ်လီသးလီသ့ၣ်တဖၣ်အိၣ်လီၤ. ဘၣ်ဆၣ်သနာ်က့ဖဲအံၤ တၢ်ဘါတၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, ပကဘါယွၤကစၢ်ယွၤဒ်လဲၣ်, ဒီးဒ်သိးပတၢ်ပီၢ်ယၢ်အိၣ်ကအိၣ်ဘၣ်န့ၣ်, ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်, လၢၢ်ခိၣ်ဒီးပှၤအိၣ်ဝဲဆိးဝဲလၢအပူၤလီၤ. ဟီၣ်ခိၣ်, လၢၢ်ခိၣ်, ပှၤအိၣ်ဝဲဆိးဝဲလၢအပူၤ, ဖဲန့ၣ် တၢ်မၤပှဲၤတၢ်န့ၣ် မ့ၢ်ဒၣ်ယွၤအတၢ်လီၤ. မ့ၢ်ဒၣ်ယွၤအတၢ်လီၤ. ပတၢ်တမ့ၢ်နီတမံၤမံၤဘၣ်. လၢတၢ်န့ၣ်အဃိဒီး ပကြၢးဆိကမိၣ်လၢပတၢ်အိၣ်မူပူၤ ပကမၤဒ်လဲၣ်, ပကလဲၤဒ်လဲၣ်အဂ့ၢ်န့ၣ်လီၤ. ပတၢ်အိၣ်မူန့ၣ် အလီၤဆီလီၤလးလၢပတၢ်အိၣ်မူပူၤလီၤ. ပသ့ၣ်ညါအီၤသ့လီၤ. ခဲအံၤန့ၣ် ပကတဲဘၣ်ဃးလၢတၢ်ဂ့ၢ်ဝဲအံၤန့ၣ်လီၤ. အဂ့ၢ်ဒ်အံၤ, ပာ်လီၤဝဲအခီၣ်ထံးလၢပီၣ်လဲၣ်အဖီခိၣ်, ဒီးတုၤအိၣ်ဂၢၢ်ဆိးကျၢၤအီၤလၢထံကျိတဖၣ်အဖီခိၣ်လီၤ. ခိၣ်တိၣ်န့ၣ် ကစၢ်ယွၤတ့လီၤန့ၣ် အိၣ်ဝဲဒၣ်ပကတဲတမးလၢ ထံဖံးခိၣ်လီၤ, ထံလီၤ, ပီၣ်လဲၣ်ဖီခိၣ် တဲဒၣ် ပာ်လီၤဝဲလၢအခီၣ်ထံးလၢပီၣ်လဲၣ်ဖီခိၣ်, စံးတၢ်န့ၣ် မ့ၢ်ဒၣ်ထံလီၤ. ဒီးပှၤအိၣ်ဝဲဆိးဝဲလၢအပူၤ, တဲဒၣ်နီၤ ပှၤအိၣ်ဝဲဆိးဝဲလၢအပူၤလီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးစ့ၢ်ကီးလီၤ တၢ်ဂ့ၢ်ဝဲန့ၣ်လီၤ. ဒီးမ့ၢ်မတၤကလဲၤထီၣ်လၢယွၤအကစၢ်တဂၤလဲၣ်, ဒီးမ့ၢ်မတၤကဆၢထၢၣ်လၢတၢ်စီဆှံအပူၤတဂၤလဲၣ်. မတၤကလဲၤထီၣ်လဲၣ်, မတၤကဆၢထၢၣ်လၢပဂီၢ်လဲၣ်, မတၤကဆၢထၢၣ်လီၤဃ့ကညးဒၣ်လဲာ်လၢပဂီၢ်, အဝဲန့ၣ် ပကြၢးပာ်သူၣ်ပာ်သးစ့ၢ်ကီးလီၤ. ပှၤလၢတၢ်ဒဲးဘးတအိၣ်ဘၣ်လၢအစုပူၤဘၣ်ဒီး အသးကဆှီဝဲ, လၢအတဆှၢဘၣ်အသးဆူတၢ်ကလီကလီဘၣ်ဒီး တစိာ်ဘၣ်တၢ်လၢလီတၢ်ဘၣ်. ပကတဲမး ပစူၢ်က့ၤနာ်က့ၤကစၢ်ယွၤ ပလီတၢ်, ဘၣ်ဆၣ်သနာ်က့ဖဲအံၤန့ၣ် ပှၤလၢအဘူၣ်သကိးဘါ, ပှၤလၢအဘူၣ်ထီၣ်ဘါထီၣ်ယွၤန့ၣ် အတလီတၢ်ဘၣ်, တဲဝဲဒၣ်နီၤ. ပှၤတဂၤအံၤန့ၣ် အတစိာ်တၢ်လၢတၢ်လီဘၣ်, စိာ်တၢ်လၢ, အတစိာ်ဘၣ်တၢ်လၢတၢ်လီတၢ်ဘၣ်, လၢလီတၢ်ဘၣ်. အဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢအတၢ်အုၣ်က့ၤခီၣ်က့ၤအီၤအကစၢ်လီၤ. ပှၤတဂၤန့ၣ် ကဒိးန့ၢ်ဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤ, တၢ်အုၣ်က့ၤခီၣ်က့ၤအကစၢ်, အဝဲန့ၣ်မ့ၢ်ဒၣ်လၢ တၢ်အုၣ်က့ၤခီၣ်က့ၤ, အဝဲကဒိးန့ၢ်ဘၣ်မးလီၤ, ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. လၢတၢ်န့ၣ်အဃိတၢ်ဒီး ပကြၢးသ့ၣ်ညါ ဟဲ, လၢတၢ်န့ၣ်အဃိတၢ်ဒီး ပကြၢးသ့ၣ်ညါလၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးလီၤ. ပကြၢးနၢ်ပၢၢ်လီၤ. မိၤထီၣ်သုခိၣ်ပဲတြီသ့ၣ်ဧၢ, ဒီးစိာ်ထီၣ်သုသး, တြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤခဲနုာ်လီၤ. Welcome, welcome ကစၢ်ခရံာ်လီၤ. Welcome ကစၢ်ခရံာ်လၢနအိၣ်မးလီၤ. လၢတၢ်န့ၣ်အဃိတၢ်ဒီး နကဘၣ်သ့ၣ်ညါလီၤ. ကစၢ်ယွၤကဟဲလီၤလီၤ. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. တၢ်လၤကပီၤအစီၤပၤန့ၣ် မ့ၢ်မတၤတဂၤလဲၣ်. မတၤတဂၤမးတသ့ၣ်ညါဘၣ်. မ့ၢ်မတၤတဂၤလဲၣ်. လၢတၢ်န့ၣ်အဃိတၢ်ဒီးအိၣ်ဝဲလီၤ. ယွၤလၢအဂံၢ်ဆူၣ်အဘါဆူၣ်ဒီး အိၣ်ဒီးအစိကမီၤ, ယွၤလၢအအိၣ်ဒီးအစိကမီၤလၢဒုးသုးအပူၤလီၤ. ကစၢ်ယွၤန့ၣ် အဝဲဒုးန့ၢ်တၢ်လၢပှၤအံၣ်စရ့လးဖိအဂီၢ် ပသ့ၣ်ညါလီၤ. အိၣ်ဒီးအစိကမီၤလၢတၢ်ဒုးသုးအပူၤနီၤ. လၢတၢ်န့ၣ်အဃိဒီး ပဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤ, ပဒုးသုး ပလဲၤ, ပမ့ၢ်ဒုးသုးလၢပဘၣ်ပာ်ကစၢ်ယွၤလၢနီၣ်ဂံၢ်တၢအဝဲန့ၣ်လီၤ. မိၤထီၣ်သုခိၣ်ပဲတြီသ့ၣ်ဧၢ, ဒီးစိာ်ထီၣ်သုသး, တြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. တၢ်လၤကပီၤအစီၤပၤန့ၣ်ကဟဲနုာ်. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. ယွၤတၢ်သုးမုၢ်ဂီၢ်မုၢ်ကစၢ်, အဝဲဒၣ်န့ၣ်မ့ၢ်တၢ်လၤကပီၤအစီၤပၤလီၤ. ယွၤအတၢ်သုးမုၢ်ဂီၢ်မုၢ်အကစၢ်, အဝဲန့ၣ်မ့ၢ်ဒၣ်တၢ်လၤကပီၤ တၢ်လၤကပီၤစီၤပၤ, တၢ်လၤကပီၤစီၤပၤန့ၣ် မ့ၢ်ဒၣ်ယွၤအတၢ်သမူဂီၢ်မုၢ်အကစၢ်လီၤ. ဖဲအံၤန့ၣ် ပကကွၢ်လၢ လံာ်လူၤကၣ်အခိၣ်ပူၤန့ၣ်ဒ်လဲၣ်. ဒီးပှၤဃ့သွဲတဂၤ အိၣ်ဆၢထၢၣ်သကွံာ်ဝဲဒီး တကျ့ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်. ပှၤဃ့သွဲ tax collector မ့မ့ၢ်ဒဲးလီၤအသးနါပှၢ်ဒီးစံးဝဲဒၣ်, ယွၤဧၢ, သုကညီၤသးကညီၤ ပှၤတၢ်ဒဲးဘးဖိယၤအံၤတက့ၢ်. ယစံးဘၣ်သု, အအံၤတဂၤဘၣ်တၢ်ပာ်တီပာ်လိၤအီၤလီၤ. က့ၤလီၤက့ၤဝဲဆူအဟံၣ်လီၤ. ပှၤတဂၤန့ၣ် ပှၤတဘၣ်တၢ်ပာ်တီပာ်လိၤအီၤဒီး အဝဲက့ၤလီၤက့ၤဝဲဆူအဟံၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤ, ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. လၢတၢ်န့ၣ်အဃိဒီး ပှၤလၢအဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤမ့ၢ်နီၤ. ပသ့ၣ်ညါအီၤလီၤတံၢ်လီၤဆဲးလီၤ. မ့မ့ၢ်အဆၢအကတီၢ်ဘၣ်ဝဲဒီး ဘၣ်ဝဲခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်ပာ်လၢသူၣ်လၢသးဒီး လၢတၢ်မ့ၢ်တၢ်တီ, ပှၤလၢအဘူၣ်ထီၣ်ဘါထီၣ်ပာ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, ပၣ်ဃုပှၤလၢအဘူၣ်ထီၣ်ဘါထီၣ်အီၤဒ်န့ၣ်အသိးတဖၣ်လီၤ. ကစၢ်ယွၤန့ၣ်ဃုပှၤကညီလၢ ဘူၣ်ထီၣ်ပှၤလၢအကဘူၣ်ထီၣ်ဘါထီၣ်အီၤဒ်န့ၣ်အသိးတဖၣ်လီၤ. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိသကိးတၢ်တက့ၢ်ဒီး တၢ်ကအိးထီၣ်န့ၢ်သုဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိသကိးတၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. လၢတၢ်န့ၣ်အဃိသတးဒီး ပဘူၣ်ထီၣ်ဘါထီၣ်ယွၤနီၢ်နီၢ်န့ၣ် ကဘၣ်မ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်လီၤ. မ့ၢ်တအိၣ်ဒီးတၢ်မ့ၢ်တၢ်တီ ဒီးဘူၣ်ထီၣ်ဘါထီၣ်ယွၤလၢ ပသူၣ်လၢပသးဘၣ်ဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်ဒီး ပကတဲတ့ၢ်မးလၢ တၢ်နးတၢ်ဖှီၣ်သ့ၣ်တဖၣ်ကဲတုၤအပှၤလီၤ. ဒီးပမ့ၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးနီၢ်နီၢ်ဒီး ယထံၣ်လၢပှၤဘူၣ်ထီၣ်ဘါထီၣ်ယွၤလၢသူၣ်လၢသးနီၢ်နီၢ်န့ၣ် အိၣ်ဝဲတဂၤလီၤ. လံာ်စီဆှံကပူၤန့ၣ် မ့ၢ်ဒၣ်လၢစီၤယိၤဘးလီၤ. တၢ်ခဲလၢာ်လီၤမၢ်ကွံာ်လၢအမဲာ်ညါတဖျးမဲာ်တီပူၤ ဒီးတုၤဒၣ်လဲာ်အမါန့ၣ်တဲဆူးတဲဆါအီၤလီၤ. လၢခံက့ၤဒီးအဝဲ သိၣ်ဝဲအမါဝံၤအဖၢမုၢ်ဒီး လၢခံက့ၤဒီးအသမုၣ်သကိးသၢဂၤ ဟဲဒီးကတိၤတၢ်ဒီးအီၤလၢအဝဲအိၣ်ဒီးတၢ်ဒဲးဘး အဝဲအိၣ်ဒီးတၢ်မၤကမၣ်တၢ်ဒီး လၢတၢ်န့ၣ်အဃိသတးဒီး အဝဲတတိၢ်ဆူၣ်အသးဘၣ်. လၢခံက့ၤဒီး အဝဲတဲဝဲဒၣ်အသမုၣ်သကိးသ့ၣ်တဖၣ်န့ၣ် စီၤယိၤဘးတဲဝဲဒ်လဲၣ်, နသုဟဲလၢနသုနီၢ်ကစၢ်, ဒီးသုအုၣ်သးအုးဒီးယၤလီၤ. ပကတဲတမးလၢ ယတဃ့တၢ်လၢနသုအိၣ်တၢ်နီတမံၤဘၣ်, စီၤယိၤဘးတဃ့တၢ်နီတမံၤဘၣ်. လၢခံက့ၤဒီး ပထံၣ်ဘၣ်လၢစီၤယိၤသးအတၢ်ဃ့န့ၣ် ဃ့ဝဲဒ်လဲၣ်. ဒ်သိးကစၢ်ယွၤကစိာ်ဝဲဒၣ် အတၢ်တူၢ်ဘၣ်ခီၣ်ဘၣ်လၢစီၤပီၣ်အလိၤ, ပှဲၤသိးသိး ထဲသိးသိးလၢအတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. လၢတၢ်န့ၣ်အဃိသတးဒီး လၢခံက့ၤဒီးပသ့ၣ်ညါလၢ ပှၤလၢအဘူၣ်ထီၣ်ဘါထီၣ်ယွၤလၢ တၢ်ပီၢ်ယၢ်နီၢ်နီၢ်, ပှၤလၢအဘူၣ်ထီၣ်ဘါထီၣ်ယွၤလၢအသူၣ်ဒီဖျၢၣ်အသးဒီဖျၢၣ်န့ၣ် ဘၣ်ဆိၣ်ဂ့ၤဆိၣ်ဝါလၢအတၢ်အိၣ်မူပူၤလီၤ. အဃိသတးဒီးန့ၣ် ပကသ့ၣ်ညါပဲာ်ထံနီၤဖးလၢပတၢ်အိၣ်မူပူၤ တၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါတၢ်အိၣ်ဒီး ပကတဲတမးလၢ သူၣ်လၢသးနီၢ်နီၢ် ပကဘူၣ်ထီၣ်ဘါထီၣ်ယွၤလၢသူၣ်လၢသးနီၢ်နီၢ်န့ၣ်တက့ၢ်. ကဲ, မ်ယွၤဆိၣ်ဂ့ၤသုလၢတနံၤညါအံၤ, ဒီးသုတၢ်အိၣ်မူခါဆူညါန့ၣ်တက့ၢ်. ဒီးကစၢ်ယွၤအမဲာ်ကလဲၤတၢ်ဒီးသု, ဒီးကစၢ်ယွၤကအိၣ်ဒီးသု, ဒီးသုကသ့ၣ်ညါနၢ်ပၢၢ်လၢ တၢ်ဘူၣ်တၢ်ဘါကစၢ်ယွၤနီၢ်နီၢ်. အဝဲအံၤန့ၣ်မ့ၢ်တၢ်လၢအဆံးအစှၤလီၤ. ပမ့ၢ်တဲလၢလၢပှဲၤပှဲၤန့ၣ် ပဘၣ်တဲဒီတနံၤကျၢၤန့ၣ်တလၢာ်ဘၣ်. လၢတၢ်န့ၣ်အဃိသတးဒီး သုကသ့ၣ်ညါနၢ်ပၢၢ်တၢ်ဝဲအံၤ, ဒီးသုကမူထွဲမၤထွဲလၢသုတၢ်အိၣ်မူပူၤ တၢ်ဆံးစှၤဝဲအံၤန့ၣ် သုမၤထွဲမ့ၢ်န့ၢ်န့ၣ် သုကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် မ်ကစၢ်ယွၤအမဲာ်ကလဲၤတၢ်ဒီးသုတက့ၢ်. တၢ်ဘျုး ထံၣ်လိာ်သးလၢခံတဝီ, တၢ်ဘျုးဒိၣ်မးလီၤ.